လၢအဂ့ၤ ဒီပုၢ်ဒီဝဲၢ် နမူသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ တဂီၤညါအံၤနီၤ ယကဟံးန့ၢ်ဝဲဒၣ်ကညီအတၢ်ကစီၣ် လၢ KIC တခါနီၤ မ့ၢ်ဝဲဒၣ်တၢ်ကစီၣ်တခါလၢယ ဆိကမိၣ်သးလၢပှၤလၢအဖးတၢ်ကစီၣ်မုာ်ဒုးကသ့ၣ်ညါဝဲဒၣ်လံနီၤ ပှၤလၢအဖးပှၤကညီကျိာ်မုာ်သ့ၣ်တဖၣ်မး ဘၣ်ဆၣ်နာ်က့ဒီးလၢပှၤတဖးဝဲဒၣ်ဘၣ်သ့ၣ်တဖၣ်အဂီၢ်ဒီး ယကဟဲတဲပၠးဂုၤကွၢ်သုထံၣ် တၢ်ကစီၣ်တခါန့ၣ်ဒီး ယဖးဒီးယကွၢ် ယဘၣ်သးဒုးသ့ၣ်ညါတံၤသကိးသ့ၣ်တဖၣ်တထံၣ်ဃီလီၤ. နီၤ တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်အခိၣ်တီတဲဝဲဒၣ်လၢဒုးယၤခိၣ်သီခဲအံၤတဂၤအဃိ ကးအ့စ့ကၠံ ကမျၢၢ်ဘၣ်ယိၣ်တၢ်ဒုးကကဲထီၣ်လၢဝ့ၢ်ပူၤ တဲဝဲဒၣ်ဒ်န့ၣ် အလဲၤဘၣ်ဃးလိာ်သးဒီးဒုးယၤခိၣ်တဂၤအံၤကလဲၣ်, အဘၣ်ဃးဒီးတၢ်ဒုးတၢ်ယၤကကဲထီၣ်ဘၣ်ဖုးလၢဝ့ၢ်ပူၤကလဲၣ်, နီၤ အဝဲအံၤမ့ၢ်ဝဲဒၣ်ပှၤသဝီဖိသ့ၣ်တဖၣ်အတၢ်ဘၣ်ယိၣ်ဘၣ်ဘီန့ၣ်လီၤ. တၢ်ကစီၣ်န့ၣ် KIC ကွဲးလီၤဝဲဒၣ်လါအီးကထိဘၢၣ် 5 သီ 2023 ဖဲမဟါတနံၤ နီၤ ဒီးယဟံးန့ၢ်ဒီးယကဟဲဖးပၠး တဲပၠးဂုာ်တံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်လၢမုၢ်တဂီၤညါအံၤန့ၣ်လီၤ. တၢ်ကစီၣ်အခိၣ်တီဖးလၢ်တဲဝဲဒၣ်လၢသုးကီၣ်ကးအဒုးယၤခိၣ်သီ လၢအဟဲသီ လီၤဘၣ်မူဒါဖဲကညီကီၢ်စဲၣ် ကးအ့စ့ကၠံဝ့ၢ်ပူၤခဲအံၤတဂၤန့ၣ် ခီဖျိအမၤဆူၣ်ထီၣ်ဒုးယၤတၢ်ဟူးတၢ်ဂဲၤ လၢဟီၣ်ကဝီၤပူၤအဃိ ဘၣ်ယိၣ်တၢ်ဒုးကကဲထီၣ်လၢဝ့ၢ်ပူၤအဂ့ၢ်န့ၣ် ကမျၢၢ်အိၣ်ဝ့ၢ်ပူၤတဖၣ်စံးဝဲန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီအဖးလၢ်နီၤ ဖျါထီၣ်တစဲးကဒီးလံ တဲဝဲဒၣ်လၢဒုးယၤခိၣ်သီသံၣ်ဘှဲၣ်တဂၤအံၤန့ၣ် နီၤ မ့မ့ၢ်တၢ်တမံၤတၢ်တလၢ်န့ၣ် ယိၤတဲဝဲဒၣ်လၢ ร้อนวิชา နီၤ ခီပညီန့ၣ်ဒီးပှၤအိၣ်ဒီး power နီၤ နုာ်လီၤဟံးဝဲဒၣ်မူဒါအသီ အစဲးဖီကဟၣ်သ့ၣ်တဖၣ်န့ၣ် အဂံၢ်ဆူၣ် နီၤ သီသံၣ်ဘှဲၣ်အဃိသတးဒီးန့ၣ် ပှၤသူၣ်ပိၢ်သးဝးလၢအဲၣ်ဒိး နီၤ မၤဒုးယၤအတၢ်ဖံးတၢ်မၤ ဟ့ၣ်လီၤကွံာ်အသးသမူ လၢယဆိကမိၣ်သး နမ့ၢ်ဆူၣ်နမ့ၢ်ကဝီၤ နပညါယံၤဘၣ်နသးသမူဟးထီၣ်အသး ဒီး အဃိသတးဒီးန့ၣ်ဒီး တဲဝဲဒၣ်မၤဆူၣ်ထီၣ်ဝဲဒၣ်ဒုးယၤတၢ်ဟူးတၢ်ဂဲၤ နီၤ ဒီးတၢ်မၤဆူၣ်ထီၣ်န့ၣ်မ့ၢ်နၤ တဲဝဲဒၣ်လဲၤဘၣ်ကိၢ်ဘၣ်ဂီၤလၢပှၤသဝီဖိသးအုးအတၢ်ဒုးကကဲထီၣ်ဘၣ်ဖုးလၢဝ့ၢ်ပူၤ နီၤ နလဲၤတၤ နတၤဒီးပှၤဂၤန့ၣ် တဲဘၣ်နတၤဒီးပှၤသဝီဖိန့ၣ်ကိညါ နလဲၤတၤဒီးသူလ့ၤ သူလ့ၤအသုးဒီး ယါခီလီၤဝဲန့ၣ် အဃိသတးဒီးအဝဲန့ၣ် ကဲထီၣ်ဝဲဒၣ်တၢ်ဘၣ်ယိၣ်ဘၣ်ဘီ တဲဝဲဒၣ်လၢပှၤသဝီဖိသ့ၣ်တဖၣ်အဂီၢ် တၢ်ကစီၣ်န့ၣ်ဒီးကွဲးကဒီးဝဲဒၣ်ဒ်အံၤ, တဲဝဲဖဲအပူၤကွံာ် လါစဲးပထ့ဘၢၣ်အခါန့ၣ် မုၢ်ထီၣ်ကလံၤထံး နီၢ်ကီၢ်ခီသုးဝဲၤလီၢ်ခိၣ်သ့ၣ်စုတီၤဖီလာ် ဒုးယၤခိၣ်အသီ သုးခိၣ်ဒိၣ်စိ စ့ယၤလ့ အဝဲအံၤစ့ယၤလ့ဧါ စ့ယၤငဲၢ်ဧါ စ့ယၤကံဧါ ဒုးတဲတဘၣ်ဘၣ်, အမံၤလၢစ့ယၤလ့ တဲဝဲဒၣ်ဒ်န့ၣ် မ့ၢ်တဂၤတမံၤဃီလၢ အဝဲဒၣ်စ့ယၤလ့သရၣ်ဆံးန့ၣ်ဃီ တဲတဘၣ်ဘၣ်နီၤ, မံၤဝဲဒၣ်လၢစ့ယၤလ့ လၢအဟဲသီ လီၤဘၣ်မူဒါဖဲကးအ့စ့ကၠံဝ့ၢ်ပူၤအံၤ ခီဖျိအဟးဆှၣ် ခီဖျိ ယမ့ၢ်တဲရၣ်ယဘၣ်သးကူၣ်ယဲ ယသးပှံလၢတၢ်ဒိၣ်ကတၢၢ်, အတဘျ့ဘၣ်ယၤဘၣ်နီၤ အကဲထီၣ်တၢ်တတၢာ်တနၤလၢယဂီၢ်ဒိၣ်မး, နီၢ်ကီၢ်န့ၣ် ယဘၣ်သးတဲနၢ်ဘျ့ဘျ့ဆှီဆှီလီၤ တၢ်ကူၣ်တခါအံၤ တဘျုးသီညါလံ, တဲတဲတဲတၢ်အံၤအီၣ်လီၤကွၢ်ပျါကသံၣ်ကဲးဖိဝဲ တၢ်ကဲအံၤသ့ၣ်အိၣ် ပှၤကသံၣ်တခါဒီး ချံၣ်ကိာ်ယူဘိဂ့ၤတဲာ် ကဲ, လဲၤကဒီးလၢတၢ်ကစီၣ်ဂီၤ မ့ၢ်လဲၤတုၤဖဲလီၤအံၤ တဲဝဲဒၣ်ဒ်အံၤနီၤ ခီဖျိအဟးဆှၣ် ဒီးသုးကျိၤလၢကဝီၤဒ့ဝ့ၢ်ပူၤ, ဝံၤဘျီန့ၣ် ဒူသဝီပူၤအိၣ်လၢ တနံၤခံဘျီညါ, ဒီးတၤ, တၤန့ၣ် အခီပညီဃ့ဘူးဝဲဒၣ်တၢ်နီၤ တၢ်ဝဲ တၢ်ပၢဆှၢသုးကရူၢ်အဃိ ဘၣ်ယိၣ်လၢတၢ်ဒုးကကဲထီၣ်လၢဝ့ၢ်ပူၤအဂ့ၢ်န့ၣ် ကမျၢၢ်အိၣ်ဝ့ၢ်ပူၤတဖၣ်စံးဝဲန့ၣ်လီၤ. ပှၤတဲဝဲဒၣ်ပှၤဝဲအံၤလဲၤအိၣ်သီဘျီန့ၣ်ဒီး အသွံၣ်အထံဆူၣ်မးနီၤ ဟးဆှၣ်တၢ်န့ၣ်တနံၤခံဘျီတဲဝဲဒၣ်, တကးဒံးဘၣ်န့ၣ် လဲၤဃ့စ့ၣ်ခီနီၣ်ဆိ အဝဲဒၣ်ကလုာ်ဒူၣ်လၢအစိာ်တၢ်စုကဝဲၤသ့ၣ်တဖၣ်ဒံး ဒီးပှၤစိာ်တၢ်စုကဝဲၤဖဲန့ၣ်ဒုး ကအိၣ်ဝဲဒၣ်သူလ့ၤ ဒီးသုးပာ်ဖှိၣ်သ့ၣ်တဖၣ်ဒံးလီၤ ယဆိကမိၣ်ကန့ၣ်မး. ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ် ကဝီၤဒ့တၢ ကမျၢၢ်ပိာ်မုၣ်တဂၤစံးဝဲလၢ တၢ်ဒုးမ့ၢ်ကဲထီၣ်တုၤလၢဝ့ၢ်ပူၤဒုး ပဘၣ်ယိၣ်ပယီၤသုးအံၤ ကမၤဝဲဒ်သိးဒီးချၢၣ်တကူၣ်တၢၣ် တၢ်ဒုးကဲထီၣ်တဘျီန့ၣ် တၢ်တဘျီန့ၣ် တပျဲပှၤသဝီဖိစံၣ်ဘၣ်, ဖီၣ်ဖှိၣ်ပှၤသဝီဖိဒ်န့ၣ်မ့ၢ်နီၤ, ပှၤမ့ၢ်စံၣ်ခီန့ၣ် ခီဒီး အဝဲသ့ၣ်နုာ်လီၤဟုၣ်တၢ်လၢပှၤဟံၣ်ပူၤ ပှၤကျးပူၤအဃိ ကစံၣ်ဒီးကီ ကအိၣ်ဒီးကီအဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. အဝဲယဒိၣ်မုၢ်ပှၢ်တဂၤ အဝဲဒၣ်အိၣ်ဝဲဒၣ်လၢကဝီၤဒ့တၢၢ် အမံၤအသၣ်ဒုးတဘၣ်တၢ်ပာ်ဖျါဝဲဒၣ်ဘၣ်. ဘၣ်ဆၣ်နာ်က့ဒီးန့ၣ်ဒီး အဝဲပာ်ဖျါထီၣ်ဝဲဒၣ်ဒီး KIC ပှၤတၢ်ကစီၣ်ဖိန့ၣ်ဒီး အဝဲတဲဝဲဒၣ်လၢတၢ်ဒုးမ့ၢ်ကဲထီၣ်ဘၣ်ဖုးလၢဝ့ၢ်ပူၤဒုး ပဘၣ်ယိၣ်တၢ်ဒိၣ်မး တဲဝဲ. ပဘၣ်ယိၣ်ဒ်လဲၣ်န့ၣ် ဒ်သိးဒီးတဲဝဲဒၣ်ချၢၣ်တကူၣ်တၢၣ်အတၢ်ဒုးန့ၣ် ဖဲန့ၣ်အခါန့ၣ် တဲဝဲဒၣ်တၢ်ဒုးကဲထီၣ်လၢဝ့ၢ်ပူၤန့ၣ် အထုးထးထုးထးကလါ ပှၤသဝီဖိကစံၣ်ပယီၤသုးတအဲၣ်ဘၣ် တဲဝဲဒၣ်အဖီၣ်ကိးဖှိၣ်ဝဲဒၣ်လၢတၢ်လီၢ်တပူၤဃီန့ၣ် စံၣ်တဂ့ၤ တဲဝဲ. အဃိသတးဒီးန့ၣ်ဒီးတၢ်ဒုး နကိးဖှိၣ်ပှၤကညီကန့ၣ်ဒုးကျိးပျုၤဝဲသ့ဧါ. အဃိသတးန့ၣ်ဒီး ယဒိၣ်မုၢ်ပှၢ်တဂၤအံၤ အဝဲတဲဝဲဒၣ် နမ့ၢ်စံၣ်ဘၣ်ဖုးတပှၢ်ကတၢၢ်န့ၣ်ဒီး အဝဲအိၣ်လၢခံန့ၣ် ဟးဟုၣ်တၢ်လီၤ. ဟးကဲးကၢထီၣ်က့ၤပှၤပဲတြီဝဲနုာ်လၢပှၤဒၢးပူၤ ဟးဟုၣ်ပှၤတၢ် ဟးမ့ၢ်ပှၤတၢ်လၢကျးပူၤနာ်က့တယၢၤထီၣ်ဘၣ်. ကယဲၢ်မ့ၢ်တၢ်အီၣ်တၢ်အီန့ၣ် ယူတံၢ်သးဒီလီၤဝဲဒၣ်လၢကၠီ တဲဝဲဒၣ်ဒ်န့ၣ် နမ့ၢ်အိၣ်ဒီးနဘၣ်ပျံၤပှၤခးလီၤသးကျိကဘၣ်နၤ နမ့ၢ်စံၣ်ဒီးနဘၣ်ယိၣ်လၢ တၢ်ဖိတၢ်လံၤ တၢ်အီၣ်တၢ်အီ တၢ်သူတၢ်သၢလၢဒၢးပူၤသ့ၣ်တဖၣ်န့ၣ် ကကဲထီၣ်ပယီၤသုးအတၢ် တဲဝဲဒ်န့ၣ် တၢ်တခါအံၤတၢ်ကီၢ်နီၢ်ကီၢ်လီၤ ဒိၣ်မုၢ်ပှၢ်ဧၢ တၢ်တခါအံၤ ဝံၤဘျီန့ၣ် ကွဲးဝဲဒၣ်ဒ်အံၤ လၢန့ၣ်အမဲာ်ညါ ဒုးယၤခိၣ်လၢအဟဲသီတဂၤအံၤ တၢ်ဝဲဒၣ်တၢ်ပၢၢ်ဆၢသုးကရူၢ်အဃိ အပူၤကွံာ်လါအီးကထိဘၢၣ် 2 သီအနံၤစ့ၢ်ကီး တၢ်လဲၤတ့ၢ်လီၤဒံး drone မ့ၣ်ပိၢ်လၢဝ့ၢ်ပူၤ ပၢပြးဝဲဒၢး တၢ်လီၢ်အံၤဒံးအဂ့ၢ်န့ၣ် ကမျၢၢ်လၢအဂၤတဂၤစ့ၢ်ကီး စံးဝဲဒ်အံၤန့ၣ်လီၤ. ကဲ ပကလဲၤကနၣ်ကွၢ်ထံၣ် ပယီၤသုး အဝဲဒၣ်စ့ယၤလ့တဂၤအံၤန့ၣ် အဝဲဒၣ်အတၢ်ဟူးတၢ်ဂဲၤအဃိသတးဒီးန့ၣ်ဒီး ဟးဃ့ဘူၣ်တၢ် ခီဖျိလၢဟးဃ့ဘူၣ်တၢ်အဃိန့ၣ်ဒီး အဝဲပှၤလဲၤအိၣ်သကိးလံ အဝဲဒၣ်ပှၤတဂၤပာ်ဖျါဝဲဒၣ်ဒ်အံၤ ဒုးယၤခိၣ်စ့ယၤလ့ခါအံၤတဂၤန့ၣ် အတၢ်ဃ့ဘူၣ်ဝဲဒၣ် ပှၤကညီသုး ပှၤ PDF သ့ၣ်တဖၣ်မ့ၢ်နီၤ အဟးရၤလီၤတၢ်ကစီၣ်လၢဝ့ၢ်ပူၤ တဲဝဲ လၢဟဲခးစါကွၢ်မး နကနၣ်ကွၢ်ဟးဃုသီၣ်ထီၣ်အကိးန့ၣ် ဟဲခးစါကွၢ်မး တဲဝဲဒၣ် တဲဝဲဒ်န့ၣ် ဖဲလါအီးကထိဘၢၣ် 2 သီမုၢ်နၤခီ 11 နၣ်ရံၣ်အခါ ပှၤကညီသုးဟဲတ့ၢ်လီၤ drone မ့ၣ်ပိၢ် လၢကးအ့စ့ၣ်ကၠံ ပၢပြးဝဲဒၢး ပယီၤသုးဘၣ်ဒိဘၣ်ထံးအိၣ်ဖဲန့ၣ် ပယီၤသုး ပယိၤဟးလူၤခးလီၤကၠိကျိဖးဒိၣ်အဃိ သဝီပူၤ ပှၤဟံၣ်ပှၤဃီဟးဂီၤ မ့ၢ်ပှၤကညီခီန့ၣ် ဘၣ်ဒိဘၣ်ထံးအိၣ်ဧါ တအိၣ်ဧါဒုး တသ့ၣ်ညါဘၣ်အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. ဃ့ဘူၣ်ပှၤကညီ ဃ့တၢ်ပှၤကညီဒီး ပှၤလဲၤတၢၤလီၤန့ၢ်အီၤ drone လီၤ. အဃိသတးဒီးန့ၣ်ဒီး တဲဝဲဒၣ်ပှၤလဲၤတၢၤလီၤန့ၢ်အီၤ drone လၢမုၢ်နၤခီ 11 နၣ်ရံၣ်တဒွးဘၣ်ယဲလီၤ. ဝံၤဘျီန့ၣ်ဒီး အပှၤလၢအိၣ်ဝဲဒၣ်လၢတၢ်လူၢ်တခါကိးဝဲဒၣ်လၢပယိၤဟးလူၤန့ၣ်ဒီး ခးလီၤကဒီးဝဲဒၣ်ကျိဖးဒိၣ်နီၤ ဖဲပှၤလဲၤတၢၤလီၤဒီး drone ခါန့ၣ် ဘၣ်ဒိဘၣ်ထံးဒုးတဲတဘၣ်ဘၣ် တဲဝဲဒၣ် စုထံးစုနါ စုတပျုာ်စုတပျီၤတၢ်တၢ်လီၤ. အဝဲန့ၣ် ပယီၤသုး အသကဲးပဝးမၤဝဲဒၣ်ဒ်န့ၣ်န့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် ဖဲအပူၤကွံာ်လါယူၤလံ 16 သီအခါစ့ၢ်ကီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ် လဲၤတ့ၢ်လီၤဝဲ drone မ့ၣ်ပိၢ် လၢသုးကီၣ်ကးစုတီၤဖီလာ် ကးအ့စ့ၣ်ကၠံဝ့ၢ် ကီၢ်ဆၣ်ပၢၤကီၢ်ဝဲၤလီၢ် ပၢပြးဝဲၤဒၢး ဟီၣ်ခိၣ်ကပံာ်ဝဲၤဒၢးတၢ်လီၢ်သ့ၣ်တဖၣ် ဒီးတၢ်ကဲထီၣ်သးဖဲန့ၣ်ဝံၤအလီၢ်ခံ လၢဝ့ၢ်ပူၤ ဟါခီ6 နၣ်ရံၣ်လီၢ်ခံ ပှၤလၢအဟးထီၣ်တၢ်ချၢသ့ၣ်တဖၣ်အံၤ ပယီၤသုးဟးလူၤခးဝဲဒၣ် ဟးလူၤခးဝဲဒီးကျိ ဖီၣ်ထၢနုာ်ဝဲလၢဃိာ်ပူၤအဂ့ၢ်န့ၣ် သ့ၣ်ညါဘၣ်လၢကမျၢၢ်တဖၣ်အအိၣ်န့ၣ်လီၤ. တဲဝဲဒၣ်အပူၤကွံာ်လါယူၤလံ လါ July 16 သီ ဖဲန့ၣ်အခါန့ၣ်ဒီး ပှၤလဲၤစ့ၢ်ကီးအီၤ ပှၤလဲၤတၢၤလီၤန့ၢ်အီၤမ့ၣ်ပိၢ် လၢတဲဝဲဒၣ်ပၢၤကီၢ်အဝဲၤလီၢ် ပၢပြးဝဲၤဒၢး ဟီၣ်ခိၣ်ကပံာ်ဝဲၤဒၢး တဲဝဲဒၣ် ပှၤလဲၤတ့ၢ်လီၤန့ၢ်အီၤကန့ၣ်ဘျီန့ၣ် ပှၤအဝဲဒၣ်န့ၣ်လၢတၢ်သူၣ်ဒိၣ်လၢတၢ်သးဖျိးပူၤ တြီဝဲဒၣ်ပှၤသဝီဖိသ့ၣ်တဖၣ်န့ၣ် ဟးခီလီၤ 6 နၣ်ရံၣ်ဆူမဲာ်ညါန့ၣ် တဲဝဲဒၣ်စံၣ်ထီၣ်တဂ့ၤစံၣ်လီၤတဂ့ၤ, ပှၤလၢအစံၣ်ထီၣ်စံၣ်လီၤသ့ၣ်တဖၣ်န့ၣ် အသုဝဲသ့ၣ်တဖၣ်လူၤခးဝဲတကးဒံးဘၣ် ပျိးနုာ်ဃာ်ဝဲဒၣ်လၢဃိာ်ပူၤန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါခဲအံၤ ပယီၤသုးန့ၣ် သူဝဲဒၣ် ကးအ့စ့ၣ်ကၠံ ဒီးမီၣ်လမၠဲၣ် မူဒီးကျဲအံၤတဘူၣ်လၢၤဘၣ်. ဆီနခွးတိၤစ့ၢ်ကီး ပယီၤသုးသူဝဲတဘူၣ်လၢၤဘၣ်. တဘူၣ်လဲၤဝဲတဘူၣ်လၢၤဘၣ်. အဝဲသ့ၣ်န့ၣ် ဆှၢထီၣ်တၢ်အီၣ်လၢကဘီယူၤဆီတလဲသုး, ဆှၢထီၣ်ကျိချံပှၤသၣ် ဒ်န့ၣ်ဒုးအိၣ်လီၤ. တဘျီတခီၣ်န့ၣ် အဝဲသ့ၣ်မၢဝဲဒၣ် BGF တီၢ်န့ၢ်အဝဲသ့ၣ် တၢ်အိၣ်လီၤ. တီၢ်န့ၢ်အဝဲသ့ၣ်ဒ်န့ၣ်အိၣ်လီၤ. အဂ့ၢ်န့ၣ် KNLA ဂံၢ်ခီၣ်ထံး တၢ်ကစီၣ်စံးဘၣ် KIC ကညီတၢ်ကစီၣ်န့ၣ်လီၤ. တၢ်လီၢ်တၢ်ကျဲသ့ၣ်တဖၣ်အံၤဒုး ယတနၢ်ဟူနၢ်ပှ့ၤဘၣ်နီတခီၣ်ဘၣ်, ဘၣ်ဆၣ်နာ်က့ဒီးတၢ်လၢပသ့ၣ်ညါနီၤ ကိးဝဲဒၣ်လၢ ကးအ့စ့ၣ်ကၠံ ဒီးမီၣ်လမၠဲၣ်မူဒီးကျဲန့ၣ်ဒုး ပယီၤဟးထီၣ်ဟးလီၤဝဲဒၣ်တဘူၣ်လၢၤဘၣ်, ဒီးတိၤသ့ၣ်တဖၣ်သနာ်က့ လဲၤမၤဘူးက့ၤဝဲဒၣ်တဘူၣ်လၢၤဘၣ်, ဘၣ်သူက့ၤဝဲဒၣ်လၢကလံၤကျါ ဆှၢထီၣ်က့ၤဝဲတၢ်အီၣ်တၢ်အီသ့ၣ်တဖၣ်န့ၣ်လီၤ. လၢအကတၢၢ်န့ၣ် တၢ်ကစီၣ်ကွဲးဝဲဒၣ် ဒ်အံၤ, တကီၢ်ခါခဲအံၤ လၢကညီကီၢ်စဲၣ် ကညီဝံသးစူၤ လၢကညီကီၢ်စဲၣ်ဟီၣ်ကဝီၤတဖၣ်အပူၤ တုၤလၢလါယူၤလံ, လါအီကူး ဒီးလါစဲးပထ့ဘၢၣ်န့ၣ် ကီၢ်ဆၣ်ယဲၢ်ဘ့ၣ်လၢအတပၣ်ဃုာ်ဖးအါလူပျဲၢ်အံၤဘၣ်န့ၣ် KNLA သုးပာ်ဖှိၣ်နုာ်လီၤခး လဲၤတ့ၢ်လီၤဝဲ drone မ့ၣ်ပိၢ် လၢပယီၤသုးအိၣ်တၢ်လီၢ် ဝဲၤကျိၤဘၣ်ထွဲဝဲၤဒၢးတၢ်လီၢ်တဖၣ် ဒီးတၢ်အိၣ်ခိးခးပယီၤသုး သိလ့ၣ်လၢတၢ်ဘၢၣ်စၢၤ တၢ်ကဝီၤခးစဲးပြဲး သုးကီၣ်ကးအသုးကလၢၤတဖၣ်အဃိ တၢ်ဒုးကဲထီၣ်ဝဲကိးမုၢ်နံၤဒဲးအဂ့ၢ်န့ၣ် KNLA သုးပာ်ဖှိၣ်တကပၤစံးဝဲန့ၣ်လီၤ. အဝဲအံၤန့ၣ်လၢ KNLA ကညီတၢ်ထူၣ်ဖျဲးသုးမုၢ်ဒိၣ်ဒီးသုးပာ်ဖှိၣ်သ့ၣ်တဖၣ် အသုဝဲဟူးဂဲၤဝဲဒၣ်လၢတၢ်လီၢ်အါပူၤအါတီၤ ဟူးဂဲၤဝဲဒၣ်ကိးမုၢ်နံၤဒဲးန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤန့ၣ်ဒီး ပကဘၣ်ဟ့ၣ်ဂံၢ်ဟ့ၣ်ဘါက့ၤ ပသိၣ်ဒူသ့ၣ်တဖၣ်လီၤ. ဒုးယၤတကပၤဒုး မၤမူဒါလၢပှဲၤလံ အိၣ်က့ၤလၢအဝဲဒၣ် ပၢပြးလၢပဒိၣ်တကပၤ အသုဝဲနာ်က့န့ၣ် ဆိကမိၣ်သးဟူးဂဲၤလဲၣ်ကိးလံက့ၤလီၤ. တဂၤလၢမူဒါ မၤဆူၣ်ဆူၣ် မၤတကိးခီ ယဆိကမိၣ်သးလၢ အဝဲဒၣ်ပယီၤ အဝဲမတၤတဂၤလဲၣ် ဒုးယၤခိၣ်လၢအဟဲလီၤမူဒါတဂၤအံၤ အသွံၣ်အထံမ့ၢ်ကဖဲကဖီ အသွံၣ်အကဲမ့ၢ်ဃံးဒံးဘၣ်ဆၣ်သနာ်က့ ယဆိကမိၣ်သးခီဖျိလၢ အဟးဃ့တၤတၢ်ကကါအံၤဒုး တယံာ်ဘၣ် ပှၤကထံၣ်လၢအမံနီၤသ့ ယဆိကမိၣ်သး ပှၤဃ့ဘူၣ်တၢ်ကကါအံၤမ့ၢ်အံၤ အနီၢ်ကီၢ်န့ၣ်ဒုး မ့ၢ်မၤက့ၢ်ဝဲဖဲဘၣ်ခိၣ်ဘၣ်ဒါန့ၣ် ယဆိကမိၣ်သးလၢအိၣ်သ့မး ဘၣ်ဆၣ်နာ်က့ဒီး တုၤမ့ၢ်လၢနဟးဃ့တၤတၢ်ဒီးပှၤဂၤယါအံၤဘျီဒုး နထးခိၣ်တဂ့ၤဘၣ်ဒုး ကဲထီၣ်ဘၣ် ယဆိကမိၣ်သးတယံာ်ဘၣ်ပှၤန့ၣ်အကျဲကတၢၢ်လီၤ. အဝဲန့ၣ်မ့ၢ်ဝဲဒၣ်တဂီၤညါအံၤတၢ်ကစီၣ် လၢဟံးန့ၢ် လၢ KIC ကညီအတၢ်ကစီၣ်ဒီးယဟဲဖးပၠး ဒုးကွၢ်တံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.